တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၢ်ပျဲၢ်စ့, ခဲအံၤန့ၣ်ကတဲပၠးဝဲဒၣ်တၢ်တဲပူ အခိၣ်တီမ့ၢ်ဝဲ ပှၤထူစံာ်ဖိအတၢ်ကူၣ်သ့န့ၣ်လီၤ. တၢ်တဲပူတခါအံၤ ဘၣ်တၢ်ဟံးန့ၢ်အီၤလၢ Written Treasure YouTube Channel န့ၣ်လီၤ. ဘၣ်တနၤန့ၣ် ပှၤထူစံာ်ဖိတဂၤ ဟဲက့ၤဝဲလၢအပနၢ်ကရၢၢ် ဒ်သိးကက့ၤဆူဟံၣ်လီၤ. အဝဲဟဲက့ၤမိၢ်စ့ၢ်ကီးပနၢ်တဒုလီၤ. ဖဲအဟဲက့ၤခီဃာ်ပှၢ်ပူၤအခါ, တၢ်ဘျၣ်တဂၤ ဟဲပၢၢ်ထီၣ်ဒီးဆၢထၢၣ်လၢအမဲာ်ညါလီၤ. လၢတၢ်ဘျၣ်အဆူၣ်လိၤန့ၣ် ဟံးဃာ်စ့ၢ်ကီးနီတိၤတဘိလီၤ. ဖဲန့ၣ်အခါတၢ်ဘျၣ်န့ၣ်စံးပှၤထူစံာ်ဖိ, တၢ်မနုၤအိၣ်ဒီးနၤလဲၣ်, ဟ့ၣ်လီၤယၤခဲလၢာ်. ပှၤထူစံာ်ဖိန့ၣ် ပျံၤတၢ်ဒိၣ်မး, ဒီးဟ့ၣ်လီၤဝဲဒၣ်စ့လၢအအိၣ်ဒီးအီၤတဖၣ် ဆူတၢ်ဘျၣ်ခဲလၢာ်န့ၣ်လီၤ. ဘူးထီၣ်လၢကက့ၤဒီး တၢ်ဘျၣ်န့ၣ်စံးကဒီးအီၤ, ဟ့ၣ်ယၤနပနၢ်စ့ၢ်ကီးတက့ၢ်. ဖဲန့ၣ်အခါ ပှၤထူစံာ်ဖိန့ၣ် ဟ့ၣ်လီၤပနၢ်အပျံၤအံၤဆူတၢ်ဘျၣ်ဒီးစံးဝဲ, ခဲအံၤနဟံးတၢ်ခဲလၢာ်လၢယအိၣ်လံ. နဟ့ၣ်က့ၤယၤလၢနနီတိၤတဘိန့ၣ်ကသ့ဧါ. ဘၣ်မနုၤနလိၣ်ဘၣ်နီတိၤတဘိအံၤလဲၣ်. တၢ်ဘျၣ်န့ၣ်သံကွၢ်အီၤ, ဒီးပှၤထူစံာ်ဖိန့ၣ်စံးဆၢက့ၤအီၤ, ယမါကသးခု ဖဲအထံၣ်ယဟဲက့ၤဆူတၢ်တမံၤမံၤန့ၣ်လီၤ. တၢ်ဘျၣ်န့ၣ် ဟ့ၣ်အီၤနီတိၤတဘိန့ၣ်ဝံၤတဘျီဃီ, ပှၤထူစံာ်ဖိန့ၣ် တီဝဲဒၣ်တၢ်ဘျၣ်န့ၣ်လီၤ. ဖဲန့ၣ်အခါ တၢ်ဘျၣ်ပာ်တ့ၢ်စ့ၢ်ဒီးပနၢ် ဟ့ၣ်ဝဲစုာ်စုာ်ကလဲာ်ဒ်သိးအသးသမူကပူၤဖျဲးအဂီၢ်လီၤ. ပူဖိတဖျၢၣ်အံၤ စံးဘၣ်ပှၤ လၢပကဘၣ်အိၣ်ဒီးတၢ်သးစူၤ တၢ်ကူၣ်သ့ ဖဲပဘၣ်သဂၢၢ်ဒီးတၢ်ကီတၢ်ခဲတဘျီလၢ်လၢ်န့ၣ်လီၤ. မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုး.